ကဲနီၤ, ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, မ်သုပှဲၤဒီးတၢ်အိၣ်ဆူၣ်အိၣ်ချ့ဒီးပှဲၤဒီးဂံၢ်ဒီးဘါပှဲၤဒီးတၢ်အီၣ်ကုၢ်အီပှဲၤကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါလီၤ. ဟါဒီးဆၢကတီၢ်နၣ်ရံၣ်ဝဲအံၤ, ယသးအိၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်ဒ်လီၤ. ပထံၣ်ဘၣ်လၢအပူၤကွံာ် ပဒီပုၢ်ဝဲၢ်မုၣ် လါစ့ဖီနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါလၢအမ့ၢ်ဝဲဒၣ် ကိာ်ဘိညီထီၣ်တၢ်ဆါလီၤ. ဒီးအဝဲနီၢ်ကစၢ်ဒၣ်ဝဲဂုာ်ကျဲးစၢးဒီးဟဲဃီၤဝဲဒၣ်လၢတၢ်လီၢ်ဖဲအံၤ, ဒီးလၢလီၢ်ခံဒီးပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲဆဲးကျိးဆဲးကျိးဒီး KCC ကရၢခိၣ်ခံသရၣ်အူကွဲၤ, ဒီးသရၣ်အူကွဲၤနီၢ်ကစၢ်ဒၣ်ဝဲဆှၢလီၤဝဲဒၣ်တၢ်တိစၢၤမၤစၢၤလၢယအိၣ်, တိခိၣ်သီသီတခါန့ၣ်န့ၣ် ဆှၢလီၤဝဲဒၣ်ယဲၢ်မၢ, ဒီး အဝဲ ဘၣ်ဃးဒီးလၢအဖိဆံးဃုာ်, ဒီးကသံၣ်သရၣ်န့ၣ် ကွဲးဝဲ တသ့ဒံးဘၣ်. ဒီးခီဖျိလၢအဖိဆံးအဃိန့ၣ်ဒီး ကသံၣ်သရၣ်ကွဲးဝဲတသ့ဘၣ်. ဒီးပထံၣ်ဘၣ်က့ၤလၢလီၢ်ခံန့ၣ်န့ၣ် အဝဲနီၢ်ကစၢ်ဒၣ်ဝဲ အကိာ်ဘိန့ၣ် တဟါမၢ်ဘၣ်, ဒ်ယံာ်ဒီးဒ်ဒိၣ်ထီၣ် ဒ်ယံာ်ဒီးဒ်ဒိၣ်ထီၣ်, ဒီးအဝဲနီၢ်ကစၢ်ဒၣ်ဝဲန့ၣ်န့ၣ် ဆဲးကျိးဆဲးကျိးလိာ်သးဒီး KCC ကရၢခိၣ်ခံ, ဒီး KCC ကရၢခိၣ်ခံနီၢ်ကစၢ်ဒၣ်ဝဲန့ၣ် တဲလီၤဝဲဒၣ်လၢတၢ်ကစီၣ်ပူၤ ဒီးပထံၣ်ဘၣ်လၢ ဒီပုၢ်ဒီဝဲၢ်သ့ၣ်တဖၣ်သူၣ်အိၣ်သးအိၣ်ဝဲ ပဒ့မုၣ်လါစ့ဖီတဂၤအံၤ, ဒီးဆှၢဃီၤဝဲဒၣ်တၢ်တိစၢၤမၤစၢၤလၢယအိၣ်တနီၤ, ဆှၢဃီၤလၢပကၠီသရၣ်ဒဲညဲအိၣ်တနီၤ, ဒီးပဒီပုၢ်ဝဲၢ်မုၣ်သရၣ်မုၣ်စိၤဖါအိၣ်တနီၤ, ဒီးပဒီပုၢ်ဝဲၢ် ပသရၣ် KTG ကရၢခိၣ်သရၣ်နီထါဖိအိၣ်တနီၤ, ဒီးဖဲန့ၣ်ဒီး က့သ့ၣ်တဖၣ်န့ၣ် ဟဲဝဲဒၣ်တဘျုးကျိၤညါ, ဒီးတနီၤန့ၣ် ခီဖျိလၢ KCC ကရၢခိၣ်ခံ အတၢ်ရဲၣ်တၢ်ကျဲၤစ့ၢ်ကီးအိၣ်စ့ၢ်ကီး, အဃိန့ၣ် က့သ့ၣ်တဖၣ်န့ၣ် ဟဲလီၤဝဲတဆီတဆီဒီး ခဲအံၤန့ၣ်ဒီး အဝဲနီၢ်ကစၢ်ဒၣ်ဝဲကူကၠါယါဘျါအသးဒီးသူဝဲဒၣ်ကျိၣ်စ့သ့ၣ်တဖၣ်န့ၣ်, ဒီးပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲန့ၣ် ဘျါက့ၤဝဲလံ, ကွဲးဘၣ်က့ၤအကိာ်ဘိ, ဒီးအကိာ်ဘိန့ၣ်လီၤသံးလံ, ဒီးအကိာ်ဘိန့ၣ်ဘျါက့ၤလံ, အဃိန့ၣ်ဒီး ယသးအိၣ် စံးဘျုးဘၣ်က့ၤဝဲဒၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကိးဒံနီၢ်ဂၤဒဲး, လၢသုသူၣ်အိၣ်သးအိၣ်, ဒီးသုဆှၢလီၤဝဲတၢ်တိစၢၤမၤစၢၤ လၢပဒီပုၢ်ဝဲၢ်မုၣ်တဂၤအံၤ ဘၣ်ကူစါယါဘျါအသး, ဒီးအဝဲနီၢ်ကစၢ်ဒၣ်ဝဲဘျါက့ၤဝဲဂ့ၤဂ့ၤဘၣ်ဘၣ်အဃိန့ၣ်ဒီး စံးဘျုးက့ၤသုကိးဒံနီၢ်ဂၤဒဲးန့ၣ်လီၤ. ဒီးန့ၣ်ဒိးန့ၣ်န့ၣ် ပစံးဘျုးဘၣ်စ့ၢ်ကီးနီၤ KCC ကရၢခိၣ်ခံသရၣ်အူကွဲၤ, နီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢအဲၣ်အပှၤကလုာ်လီၤ. သူၣ်အိၣ်သးအိၣ်အပှၤကလုာ်, ဒီးဟ့ၣ်လီၤသး ဒီးတိစၢၤမၤစၢၤဝဲဒၣ်ပဒီပုၢ်ဝဲၢ်မုၣ်တဂၤအံၤ, ဒီးပဒီပုၢ်ဝဲၢ်မုၣ်တဂၤအံၤန့ၣ်န့ၣ် လၢအတိခိၣ်သီသီန့ၣ် စးထီၣ်ဝဲ ပလဲၤဟ့ၣ်အတၢ်မၤစၢၤဆိဆိန့ၣ်မ့ၢ်ဒၣ်ယၤ ခီဖျိလၢ KCC ကရၢခိၣ်ခံသရၣ်အူကွဲၤဆှၢလီၤဝဲ, ဒီးပစံးဘျုးဘၣ်စ့ၢ်ကီး, ပစံးဘျုးဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးတဟါညါန့ၣ်န့ၣ် ပကပာ်ဖျါန့ၢ်က့ၤသုဘၣ်ဃးဒီးတၢ်ဂီၤလၢ အပူၤကွံာ်ယလဲၤဟ့ၣ်အီၤတၢ်မၤစၢၤတိတိခိၣ် လၢ KCC ကရၢခိၣ်ခံသရၣ်အူကွဲၤဆှၢလီၤန့ၣ်လီၤ. ဒီးပကဒုးနဲၣ်က့ၤသုဘၣ်ဃးစ့ၢ်ကီးဒီး ပလဲၤဟ့ၣ်အီၤတၢ်မၤစၢၤမ့ၢ်ဂ့ၤနီၤ, ဒီးပကဒုးနဲၣ်က့ၤသုဘၣ်ဃးဒီးအဝဲနီၢ်ကစၢ်ဒၣ်ဝဲကတိၤစံးဘျုးက့ၤသုန့ၣ်တက့ၢ်နီၤ. မ်သုကအိၣ်ခိးဒီးကွၢ်လၢ် ဘၣ်တၢ်ဂီၤမူလၢခံသ့ၣ်တဖၣ်န့ၣ်တက့ၢ်နီၤ. တၢ်ဘျုးဒိၣ်မးန့ၣ်လီၤ. ကဲနီၤ, ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဂီၤညါအံၤန့ၣ်န့ၣ်နီၤ, ယအိၣ်ဒီးတၢ်ကစီၣ်တခါလၢ ယကဟဲဟ့ၣ်ဝဲဒၣ်နီၤ, ပဒ့မုၣ်တဂၤအတၢ်တိစၢၤမၤစၢၤ, ဒီးတချုးဒံးလၢပကလဲၤဒ်ဆူတၢ်တိစၢၤမၤစၢၤဒံးဘၣ်န့ၣ်, ယသးအိၣ်ပာ်သုကွၢ်ဝဲဒၣ်နီၤ, ပဒ့မုၣ်အနီၢ်ကစၢ်ဒၣ်ဝဲပှၤကိးနမံၤဒ်လဲၣ်. လါစ့ဖီနီၤ, ဒီးခဲအံၤန့ၣ်န့ၣ် နဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်တၢ်ဆါမနုၤလဲၣ်. နတဲယိၤကီၢ်လၢနကီၢ်, ဒ်သိးတၢ်ကိၣ်လိာ်အိၣ်ဝဲဒၣ်လၢ အချံအပိာ်ဒ်န့ၣ်မ့ၢ်နီၤ. အဃိန့ၣ်န့ၣ် တၢ်ဆါတခါအံၤန့ၣ်န့ၣ် နဘၣ်ကွၢ်ဆၢၣ်မဲာ်အီၤပှဲၤနံၣ်လံလဲၣ်. 2 နံၣ်ဘျဲၣ်လံနီၤ. အဃိန့ၣ်န့ၣ် တဂီၤညါန့ၣ်န့ၣ် ပအိၣ်ဒီးပှၤသူၣ်ဂ့ၤသးဝါလၢအမ့ၢ်ဝဲဒၣ်နီၤ, ပသရၣ်အူကွဲၤလၢ KCC ကရၢခိၣ်ခံ, အဝဲဆှၢလီၤဝဲဒၣ်တၢ်မၤဘူၣ်လၢယစုပူၤန့ၣ် စ့ယဲၢ်မၢဘၣ်လၢ ယကဟဲဟ့ၣ်ဝဲနၤ, ဒီး ခဲ န့ၣ်န့ၣ်နီၤ က့ယဲၢ်မၢဘၣ်န့ၣ်န့ၣ်နီၤ ယကဟ့ၣ်လီၤက့ၤနၤ ဒီး ယကတဲဝဲဒၣ်တစဲးဖိဒ်လဲၣ်နီၤ ပှၤကညီနီၤ ပဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤနီၤ လၢမ့ၢ်အဲၣ်ဒိးသိၣ်ကညီၤသးကညီၤဒီးသိၣ်အိၣ်သးအိၣ်အီၤန့ၣ်န့ၣ်နီၤ မ်သုကဆဲးကျိးဘၣ်လၢယၤ ယ Facebook န့ၣ် အမံၤမ့ၢ်ဝဲဒၣ် LA PAW ဖီ ဒီးယ phone နီၣ်ဂံၢ်န့ၣ်န့ၣ်နီၤ စိကီးပဲ ဝး 98 00 01 91 726 726 န့ၣ်လီၤ. ဒီး ပသးအိၣ် တဲဘၣ်ပဒီပုၢ်ဒီဝဲၢ်သ့ၣ်တဖၣ်လၢ ပဒ့မုၣ်တဂၤအံၤနီၤ အဝဲကလဲၤဝဲဒၣ်လၢတၢ်ဆါဟံၣ် ဒီးအတၢ်လၢာ်ဘူၣ်လၢာ်စ့ၤန့ၣ် ကဒိၣ်ဝဲဒိၣ်မးနီၤ. အဃိန့ၣ်န့ၣ် ပှၤလၢသိၣ်အိၣ်သးအိၣ် ဒီးပှၤလၢတိစၢၤမၤစၢၤမ့ၢ်အိၣ်လၢ တၢ်ကွဲးတၢ်ကါ တဘျီအံၤအဂီၢ်မ့ၢ်အိၣ်န့ၣ်န့ၣ် သုနုာ်လီၤဆဲးကျိးဒီးယၤသ့, မ့တမ့ၢ်ဧါန့ၣ် နုာ်လီၤဆဲးကျိးဒီးပ KCC ကရၢခိၣ် ခံ န့ၣ် ပသရၣ်အူကွဲၤသ့စ့ၢ်ကီးထီဘိန့ၣ်လီၤ. ဒီးခဲအံၤန့ၣ်န့ၣ် ပကမၢဝဲဒၣ်လၢ ကတိၤစံးဘျုးက့ၤဝဲဒၣ် ပသရၣ်အူကွဲၤတစဲးဖိမးနီၤ. အဝဲဒၣ် စံးဘျုးဘၣ်အီၤမး အဝဲ လၢ ကဲကတၢၢ်လၢအကဃုန့ၢ်ယၤကျဲ ဘီတ့ၢ်ယၤလၢတၢ်ဃုန့ၢ်ယၤကျဲ ဘီတၢ်သးကညီၤယၤ ဘီန့ၣ်ယ စံးဘျုးလၢအဝဲဟ့ၣ်ယၤလၢအကတ့ၢ်ယၤလၢဟဲအိၣ်ဝဲလၢညါဂၤဒီးဘီဒ်န့ၣ် တၢ်အီၣ်တၢ်အီသ့ၣ်မတၤသ့ၣ်န့ၣ် တၢ်ဟ့ၣ်ယၤစံးဘျုးဘၣ် မ့ၢ်လၢပစံးဘျုးဘၣ်နီၤ ပကရၢခိၣ်ခံ KCC ကရၢခိၣ်ခံ ပသရၣ်အူကွဲၤဒိၣ်မး လၢခီဖျိလၢမ့ၢ်ပှၤတဂၤလၢအဲၣ်ဘၣ်ပှၤကလုာ် ဒီးသိၣ်အိၣ်သးအိၣ်မၤ အပှၤကလုာ်အတၢ်ဖံးတၢ်မၤ ဒီးပစံးဘျုးဘၣ်စ့ၢ်ကီးနီၤ ဒီပုၢ်ဒီဝဲၢ်သ့ၣ်တဖၣ်လၢ မ့ၢ်သိၣ်အိၣ်သးအိၣ်ဒီး ဆဲးကျိးလၢယၤသ့ထီဘိတဘိယူၢ်ဃီန့ၣ်လီၤ. မ်ယွၤဆိၣ်ဂ့ၤဘၣ်ပှၤကွၢ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး မၤဂၤလံ, တူၢ်တသ့ဘၣ်လၢပျၢၤ, တူၢ်တဲတန့ၢ်ဘၣ်မးန့ၣ် တဟါညါအံၤနီၤ ယအဲၣ်ဒိးစံးဘျုးဘၣ်ဝဲဒၣ် ပှၤလၢအမၤစၢၤယၤ လၢယဘၣ်ဆိဘၣ်ဆါနီၤ ဘၣ်ဆိဘၣ်ဆါ ယဘၣ်ကီဘၣ်ခဲန့ၣ်မ့ၢ် ပှၤလၢအမၤစၢၤယၤသ့ၣ်တဖၣ်န့ၣ်မ့ၢ် ယစံးဘျုးအီၤဒိၣ်မးနီၤ တၢ်ဆိကတၢၢ်န့ၣ် ယစံးဘျုးကစၢ်ယွၤဒိၣ်မးနီၤ ခီဖျိလၢကစၢ်ယွၤအဃိန့ၣ်နီၤ ယမ့ၢ်ယဘျါလီၤယသး ဒီးတဟါညါအံၤ ဒီးယ ဘျါက့ၤလံနီၤ ယသးခုဒိၣ်မးလၢကစၢ်ယွၤဆိၣ်ဂ့ၤယၤ ကစၢ်အဲၣ်ဘၣ်ယၤ တုၤဒုးတုၤဆူတၢ်ဟးဂီၤအဂီၢ်တဘၣ် အဲၣ်ဘၣ်ယၤဒီးယအိၣ်မူဘၣ်ယဲဒၣ် ဒီးယအိၣ်မူဘၣ်ယဲဒၣ်ဒီးယ သးခုဒိၣ်မးနီၤ ဒီးလၢယအဲၣ်ဒိးစံးဘျုးဘၣ်ယဲဒၣ် အဝဲသရၣ်အူကွဲၤဒိၣ်မးနီၤ လၢယဘၣ်ဆိဘၣ်ဆါန့ၣ်မ့ၢ် ယတဲပျးအီၤလၢယဂီၢ်န့ၣ်မ့ၢ် အဝဲသးအိၣ်ယၤသးကညီၤယၤဒီးမၤစၢၤယၤနီၤ အဝဲ ဃ့တၢ်သးကညီၤလၢပှၤအါဂၤလၢကမၤစၢၤယၤနီၤ အဃိန့ၣ် တၢ်ခဲလၢာ်မ့ၢ်လဲၤအသးဂ့ၤဘၣ်တၢ်ကီတၢ်ခဲလၢယဘၣ်လဲၤခီဖျိတိၢ်သ့ၣ်တဖၣ်န့ၣ်မ့ၢ် အဝဲမၤစၢၤယၤနီၤ ဒီးလၢဆၢကတီၢ်နၣ်ရံၣ်အံၤမ့ၢ် ယစံးဘျုးအီၤဒိၣ်မးလၢအဝဲအဃိန့ၣ်မ့ၢ် ယလဲၤတၢ်ဆါဟံၣ်န့ၣ်ဒီးယထံၣ်ဘၣ်လိာ်သးဒီးသရၣ်အါဂၤဒီးပှၤအါဂၤလၢအမၤစၢၤယၤန့ၣ်မ့ၢ် အဃိန့ၣ် တၢ်ဘျုးဖးဒိၣ်ဒိၣ်လီၤသရၣ်လၢ သရၣ်အူကွဲၤလၢတဟါညါအံၤ နကွၢ်ဘၣ်ယ video တဟါညါအံၤမ့ၢ် တၢ်ဘျုးဖးဒိၣ်ဒိၣ်လီၤလၢနဃိန့ၣ်မ့ၢ် ယဘျါယဲလံမ့ၢ် လၢနမၤစၢၤယၤအဃိ နဃုန့ၢ်ယကျဲ လၢ တၢ်အါမံၤန့ၣ်မ့ၢ် လၢနပှၤကမၤစၢၤယၤအါဂၤန့ၣ် ခဲအံၤန့ၣ်မ့ၢ် လၢတဟါညါအံၤလၢနဃိန့ၣ် ယဘျါယဲလံ တၢ်ဘျုးဖးဒိၣ်ဒိၣ်လီၤနီၤ ဒီးသရၣ်နထးခိၣ်လၢယဟဲလီၤက့ၤမ့ၢ်အပူၤ နမၤစၢၤယၤနီၤ နမၤစၢၤယၤတၢ်လဲၤတၢ်က့ၤ တၢ်လဲၤတၢ်က့ၤ တၢ်အီၣ်တၢ်အီ တၢ်အိၣ်တၢ်ဆိးတၢ်မံတၢ်ဂ့ၤသ့ၣ်တဖၣ်ခဲလၢာ်ခဲဆ့န့ၣ် နမၤစၢၤယၤမ့ၢ် အဃိန့ၣ်သရၣ်ဧၢ တၢ်ဘျုးဒိၣ်မးလၢနမၤစၢၤယၤ အဝဲဒၣ် ဒီးနဃ့တၢ်မၤစၢၤလၢပှၤအါဂၤကမၤစၢၤယၤ တၢ်ခဲလၢာ်နဃုကျဲသ့ၣ်တဖၣ်န့ၣ်မ့ၢ် အဃိန့ၣ် တၢ်ဘျုးဖးဒိၣ်ဒိၣ်လီၤ. ယမ့ၢ်ယဘျါလီၤဘၣ်ယသးအဃိ ယဘျါဘၣ်လံနီၤ အဃိန့ၣ် တၢ်ဘျုးဖးဒိၣ်ဒိၣ်လီၤ. ဒီးသရၣ်အိၣ်လၢယဟဲအိၣ်ဖဲတဂၤမ့ၢ် အဝဲမၤစၢၤယၤနီၤ အဝဲမၤစၢၤယၤလၢတၢ်လဲၤတၢ်က့ၤလၢပူၤလၢတၢ်ဆါဟံၣ်န့ၣ်မ့ၢ် ယတဲယိၤကျိာ်တဘၣ်ဘၣ်နီၤ အဝဲသးကညီၤယၤ အဝဲဟ့ၣ်လီၤသးနီၢ်ကီၢ် အဝဲကျဲးစၢးအိၣ်ခိးယၤလၢတၢ်ဆါဟံၣ်အပူၤ ဒီးလၢစးထီၣ်လၢယလဲၤတၢ်ဆါဟံၣ်အပူၤ တဆီတဆီတဆီန့ၣ်မ့ၢ် ပှၤအံၣ်စရ့လးသ့ၣ်မတၤသ့ၣ်န့ၣ် အဝဲကွၢ်ထွဲယၤခဲလၢာ်မ့ၢ် အဝဲဟ့ၣ်လီၤသးနီၢ်ကီၢ်ကီၢ်အဃိန့ၣ်ဒီး သရၣ်ဧၢ တဟါညါအံၤ စံးဘျုးဘၣ်နၤဖးဒိၣ်ဒိၣ်လၢနမၤစၢၤယၤအဃိန့ၣ် ယတၢ်ဆါဘျါလံန့ၣ် သးခုဒိၣ်မးမ့ၢ် အဃိန့ၣ် တၢ်ဘျုးဖးဒိၣ်ဒိၣ်လီၤ. ဒီးသမူသကိးလၢကီၢ်ချၢမုၢ်ဘၣ်ဖးထံသရၣ်မါကိးဂၤန့ၣ်မ့ၢ် လၢသုမၤစၢၤယၤအဃိန့ၣ်မ့ၢ် ယတၢ်ဆါဘျါလံ သုဟ့ၣ်ဂံၢ်ဘါယၤလၢ တၢ်ကတိၤမ့ၢ်ဂ့ၤလၢအဝဲတၢ် ဘၣ်ထုကဖၣ်မ့ၢ်ဂ့ၤ, ဒီးလၢကျိၣ်ဖိစ့ဖိသ့ၣ်တဖၣ်လၢယကမ့ၢ်ယၤဘျါလၢၤဘၣ်ယသးလၢတၢ်ဆါယၤပူၤန့ၣ်မး, အဃိန့ၣ် သုမၤစၢၤဘၣ်ယၤအဃိန့ၣ် ခဲအံၤန့ၣ် ယဘျါယဲလံ, ယသးခုဒိၣ်မး, ယွၤကဆိၣ်ဂ့ၤသုနီၤ, ယွၤကဆိၣ်ဂ့ၤသုကိးဂၤ, ယွၤကပတုာ်ပိာ်ဖျဲးဒီးကီတၢ်ခဲတၢ်ကိၢ်တၢ်ဂီၤ, ဒီးသုကဘၣ်တူၢ်တၢ်ဆူးတၢ်ဆါနီတမံၤတဂ့ၤ, ဒီးသုကပိာ်ဖျဲးဒီးတၢ်ဆူးတၢ်ဆါကိးမံၤဒဲးန့ၣ် မ့ၢ်ယတၢ်ဆၢဂ့ၤသုလီၤနီၤ, ဒီး ယစံးဘျုးဘၣ်ယဲဒၣ် ပမုၢ်ဂၤလၢတဟါညါမး ယစံးဘျုးဘၣ်ယဲဒၣ်ပမုၢ်ဂၤဟီဒီမါ လၢအိၣ်လၢမုၢ်ယိၤပူၤ ဒီးပမုၢ်ဂၤမံၤဖီမီ လၢယတၢ်ဆါတဘျီညါ တၢ်ဆါတခါအံၤဒိးန့ၢ်ဘၣ်တၢ်ဆါတခါမး, အဝဲန့ၣ်ကျဲးစၢးလဲၤလိာ်လၢကဆဲးကျိးတၢ်ကရၢကရိတဖုဖုန့ၣ်မး အဃိန့ၣ် ညါဧၢ လၢတဟါညါအံၤယၤတီၢ်ပူၤမး ယစံးဘျုးဘၣ်နၤဒိၣ်မးလၢနမၤစၢၤယၤ, အဃိန့ၣ် တၢ်ဘျုးဖးဒိၣ်ဒိၣ်လီၤ. ဒီးယစံးဘျုးဘၣ်ယဲဒၣ် ပှၤကိးဒံနီၢ်ဂၤဒဲး KTG နီၢ်စီၤပၤဂ့ၤ သရၣ်ဖူလါသ့ၣ် ယၤဝဲမၤစၢၤယၤအဃိန့ၣ် တၢ်ဘျုးဖးဒိၣ်ဒိၣ်လီၤ. လၢယဃိန့ၣ်မး ပှၤမၤစၢၤယၤအါမးမး, ပှၤလၢယဂံၢ်ထီၣ်ဒွးထီၣ်တလၢာ်ဒံးမးအိၣ်အါမးလီၤ. အဃိန့ၣ် ယဃ့ဝံသးစူၤသုလၢ ယမ့ၢ်တကိးနမံၤဘၣ်ဆၣ်သနာ်က့မး သုမံၤဘၣ်ဆၣ်သနာ်က့ အဝဲတၢ်ဘျုးဖးဒိၣ်ဒိၣ်လီၤနီၤ. ဒီးနီၢ်မုၢ်ပၢ်အိၣ်လၢမုၢ်ယိၤပူၤနီၤ အဝဲဒၣ်ကအဲၣ်ကျဲန့ၣ်လီၤ ယဟဲအိၣ်လၢအဒဲန့ၣ် အဝဲကွၢ်ထွဲယၤ, အဃိန့ၣ် လၢနမ့ၢ်ကွၢ်ဘၣ်ယသံဒိၣ်လၢ တဟါညါအံၤန့ၣ် တၢ်ဘျုးဖးဒိၣ်ဒိၣ်နီၤ, တၢ်ဘျုးဖးဒိၣ်ကိးဂၤဒဲး ပှၤအိၣ်လၢကီၢ်ပူၤမ့ၢ်ဂ့ၤ လၢယိၤကီၢ်မ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ပှၤလၢအဟ့ၣ်ဂံၢ်ဘါယၤအသ့ၣ်နီၣ်ယၤလၢထုကဖၣ်ကိးဂၤဒဲးန့ၣ်မး, ယစံးဘျုးသုဒီးယဆၢဂ့ၤသု ယွၤကဆိၣ်ဂ့ၤသု ယွၤကအိၣ်ဒီးသု သုကပိာ်ဖျဲးဒီးကီတၢ်ခဲတၢ်ကိၢ်တၢ်ဂီၤ, သုကပိာ်ဖျဲးဒီးတၢ်ဆူးတၢ်ဆါခဲလၢာ်န့ၣ်မး, မ့ၢ်တၢ်ဆၢဂ့ၤသုကိးဒံနီၢ်ဂၤဒဲးလၢတဟါညါအံၤလီၤမး, ဒီးယသးခုဒိၣ်မးလၢတဟါညါအံၤ, ဒီးယစံးဘျုးဘၣ်သုကိးဂၤဒဲး အဃိန့ၣ် ယတၢ်စံးဘျုးတသ့ဘၣ်မးတလၢပှဲၤမး, ယဃ့ဝံသးစူၤနီၤ, ယတဲတၢ်တသ့အါဘၣ်မး နာ်က့လၢယသးပူၤန့ၣ်မး ယစံးဘျုးသုဖးဒိၣ်ဒိၣ်လီၤ, ယစံးဘျုးဘၣ်သုလၢသူၣ်လၢသးကိးဒံနီၢ်ဂၤဒဲးလီၤနီၤ, ယဘျါယသးခုဒိၣ်မးလီၤ. ဒီးခဲမုၢ်ဆ့ၣ်န့ၣ်မး ယန့ၢ်က့ၤဘၣ်အဃိန့ၣ် ယွၤကဆိၣ်ဂ့ၤသုကိးဂၤဒဲး သုကဘၣ်မုာ်ကိးဒံးန့ၣ် မုၢ်တဟါညါအံၤ မ့ၢ်ယတၢ်ဆၢဂ့ၤသုလီၤနီၤ, တၢ်ဘျုး.